မုၢ်မဆါတနံၤညါအံၤ တၢ်ဂ့ၢ်လၢယကတဲန့ၣ် မ့ၢ်ဝဲဒၣ် ထုးထီၣ်ကွံာ် တၢ်အၢ တၢ်တဂ့ၤ လၢပကိာ်ပူၤန့ၣ်လီၤ. တၢ်အၢတၢ်တဂ့ၤန့ၣ် ပဘၣ်ထုးထီၣ်ကွံာ်လၢပကိာ်ပူၤ တၢ်အိၣ်မူန့ၣ် ပဘၣ်လဲၤခီဖျိ တၢ်အၢ တၢ်တဂ့ၤသ့ၣ်တဖၣ် လၢမ့ၢ်ဝဲဒၣ် တၢ်သူၣ်တမုာ်သးတမုာ်, တၢ်သူၣ်ဒိၣ်သးဖျိး, တၢ်သးထီၣ်, တၢ်ပာ်ထီၣ်ထီသး, တၢ်ကိၢ်တၢ်ဂီၤ, တၢ်သူၣ်က့ၣ်သးကါ, တၢ်သူၣ်ဆါသးဆါ, တၢ်ဝံတၢ်စ့ၤ, တၢ်အံၤသ့ၣ်တဖၣ်န့ၣ် မ့ၢ်တၢ်တဂ့ၤတၢ်အၢသ့ၣ်တဖၣ် လၢပဘၣ်လဲၤခီဖျိလၢပတၢ်အိၣ်မူပူၤ, တၢ်အၢတၢ်တဂ့ၤသ့ၣ်တဖၣ် မ့ၢ်အိၣ်လၢပကိာ်ပူၤန့ၣ် တၢ်ဂ့ၤသ့ၣ်တဖၣ် ဟဲနုာ်ဝဲဒၣ်တသ့ဘၣ်. ယွၤတ့လီၤပှၤဒ်သိး ပသးပူၤန့ၣ် ကအိၣ်ဒီးတၢ်ဂ့ၤသ့ၣ်တဖၣ် လၢအမ့ၢ်တၢ်သူၣ်ခုသးခု joy, တၢ်မုာ်တၢ်ခုၣ် peace, တၢ်ဒိၣ်ထီၣ်ထီထီၣ် progressiveness, အဝဲန့ၣ်တၢ်ဂ့ၤသ့ၣ်တဖၣ် ယွၤတ့လီၤပှၤဒ်သိးပကအိၣ်ဒီးတၢ်ဂ့ၤသ့ၣ်တဖၣ်န့ၣ်လီၤ. တၢ်ကိၢ်တၢ်ဂီၤမ့ၢ်အိၣ်လၢပကိာ်ပူၤန့ၣ် တၢ်မုာ်တၢ်ခုၣ်ဟဲနုာ်ဝဲဒၣ်တသ့ဘၣ်န့ၣ်လီၤ. ပသးပူၤမ့ၢ်အိၣ်ဒီးတၢ်ကိၢ်တၢ်ဂီၤန့ၣ် တၢ်မုာ်တၢ်ခုၣ်တအိၣ်လၢပသးပူၤဘၣ်. ပှၤတနီၤနီၤစံးဝဲဒၣ်လၢ သးတၢ်အိၣ်မူန့ၣ် တမုာ်ဘၣ်, တပျီၤဘၣ်, သးတၢ်အိၣ်မူန့ၣ် တၢ်မုာ်တၢ်ခုၣ်တအိၣ်ဘၣ်, တၢ်သူၣ်ခုသးခုတအိၣ်ဘၣ်, တၢ်ဒိၣ်ထီၣ်ထီထီၣ်တအိၣ်ဘၣ်. ပှၤတနီၤနီၤထံၣ်လီၤတၢ်အိၣ်မူဒ်န့ၣ်, ဘၣ်မနုၤလဲၣ်န့ၣ် သးပ့ၤနီၣ်ဝဲဒၣ်လၢ အကိးညါပူၤန့ၣ် တၢ်တဂ့ၤသ့ၣ်တဖၣ်တထုးထီၣ်ကွံာ်ဝဲဘၣ်, တၢ်တဂ့ၤသ့ၣ်တဖၣ်အိၣ်ဝဲဒၣ် တၢ်တဂ့ၤသ့ၣ်တဖၣ်အိၣ်တၢ်အိၣ်မူပူၤအသး အတၢ်အိၣ်မူတမုာ်တခုၣ်ဝဲဘၣ်. အ့းဖ့းစူးအဆၢဒိၣ် 4 တဲဝဲဒၣ်, ဟ့ၣ်တၢ်လီၢ်လၢပဒုၣ်ပဒါတဂ့ၤ, give no place to the enemy, ဟ့ၣ်တၢ်လီၢ်လၢဒုၣ်ဒါတဂ့ၤ. ပဒုၣ်ပဒါန့ၣ်မ့ၢ်တၢ်မနုၤလဲၣ်. ပဒုၣ်ပဒါန့ၣ် မ့ၢ်ဝဲဒၣ် ယတကတဲသီတဘျီ တၢ်သူၣ်တမုာ်သးတမုာ်, တၢ်သူၣ်ဒိၣ်သးဖျိး, တၢ်သးထီၣ်ထီ, တၢ်သးဒိၣ်တၢ်, တၢ်သူၣ်က့ၣ်သးကါ, တၢ်သူၣ်လီသးကွံ, တၢ်ကိၢ်တၢ်ဂီၤ, တၢ်ဘၣ်ယိၣ်ဘၣ်ဘှီ, တၢ်နးတၢ်ဖှီၣ်, တၢ်အံၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပဒုၣ်ပဒါန့ၣ်လီၤ. အဃိသတး အ့းဖ့းစူးအဆၢဒိၣ် 4 တဲဝဲဒၣ်ဟ့ၣ်တၢ်လီၢ်လၢပဒုၣ်ပဒါတဂ့ၤ. တၢ်သ့ၣ်တဖၣ်န့ၣ် တၢ်တဂ့ၤသ့ၣ်တဖၣ်န့ၣ် ဟဲနုာ်ဝဲဒၣ်လၢပကိာ်ပူၤ, ဟဲဒၣ်ဟဲနုာ်လၢပကိာ်ပူၤ ဟဲဒၣ်တၢ်တသ့ဘၣ်. ပမ့ၢ်ပျဲ မ့ၢ်ဟဲနုာ်မး ဟဲနုာ်လၢပကိာ်ပူၤသ့ဝဲဒၣ်န့ၣ်လီၤ. တၢ်တဂ့ၤသ့ၣ်တဖၣ်န့ၣ် တၢ်အၢသ့ၣ်တဖၣ်န့ၣ် ဒုးကဲထီၣ် တၢ်စူၢ်တၢ်ဘျၣ်လၢပတၢ်အိၣ်မူအဂီၢ်သ့န့ၣ်လီၤ. အဃိသတးပဘၣ်ဃုထၢကျဲခံဘိလီၤ. တၢတဘိန့ၣ် ပကပျဲ တၢ်တဂ့ၤသ့ၣ်တဖၣ် ကဟဲနုာ်လၢပသးပူၤဧါ, ပတၢ်အိၣ်မူပူၤဧါ, ဟဲနုာ်ဝံၤဘျီကကဲထီၣ်တၢ်ဘုၣ်လၢ တၢ်စူၢ်တၢ်ဘျၣ်လၢပတၢ်အိၣ်မူအဂီၢ်လဲၣ်. အသီတဘိန့ၣ် ပကတြီကွံာ်တၢ်တဂ့ၤသ့ၣ်တဖၣ် ဒ်သိးသုတဟဲနုာ်လၢပကိာ်ပူၤဘၣ်န့ၣ် ကျဲပဘၣ်ဃုထၢဝဲဒၣ်အိၣ်ခံဘိန့ၣ်လီၤ. ဂီၤခီပမံပၢၢ်ထီၣ်, တုၤမ့ၢ်ပမံပၢၢ်ထီၣ်လီၤန့ၣ် တၢ်လၢအပူၤကွံာ်မၤနံၣ်က့ၤသ့ၣ်တဖၣ်န့ၣ် ပဘၣ်တအိၣ်မူထွဲဒီး မုၢ်နံၤသီတနံၤဘၣ်. ဘၣ်မနုၤလဲၣ် တၢ်လၢတၢ်စၢဃာ်တၢ် တၢ်ကမၣ် တၢ်သူၣ်တမုာ်သးတမုာ်သ့ၣ်တဖၣ်န့ၣ် တဒုးမၤဘၣ်ဒိဘၣ်ထံးပှၤလၢသုစၢဃာ်တၢ်တဂၤအတၢ်ကမၣ်ဘၣ်. တဒုးမၤဘၣ်ဒိဘၣ်ထံးပှၤလၢသုသးဟ့အီၤတဂၤဘၣ်. တၢ်စၢဃာ်ပှၤတၢ်ကမၣ် တၢ်သူၣ်ဟ့သးဟ့သ့ၣ်တဖၣ်န့ၣ် ဘၣ်ဒိက့ၤဒၣ်ပကစၢ်အသးလီၤ. မၤဘၣ်ဒိလီၤက့ၤဒၣ်ပသးလီၤ. တမၤဒိပှၤတဂၤ, ပှၤလၢပသးဟ့အီၤတဂၤဘၣ်. ဒီးတဘျီတခီၣ်ပပၢၢ်ထီၣ်လၢဂီၤခီ, ပ ပခိၣ်နူာ်ပူၤဟဲနုာ်ထဲတၢ်ကိၢ်တၢ်ဂီၤသ့ၣ်တဖၣ်လီၤ. တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် တဒုးဒိၣ်ထီၣ်ထီထီၣ်ပတၢ်အိၣ်မူစ့ၢ်ကီးဘၣ်. ကထုးလီၤဝဲပတၢ်အိၣ်မူ. အဃိသတး တုၤမ့ၢ်ဂီၤခီ ပမံဘၢၣ်ထီၣ်ဘျီန့ၣ် တၢ်ကိၢ်တၢ်ဂီၤသ့ၣ်တဖၣ်အဂ့ၢ်, တၢ်သူၣ်သမုာ်သးသမုာ်အဂ့ၢ် ပာ်တ့ၢ်, ဒီးပဘၣ်သ့ၣ်ညါ ပကဲပှၤခရံာ်ဖိဒီး ပဘၣ်သ့ၣ်ညါယွၤ, ပဘၣ်သ့ၣ်ညါယွၤန့ၣ် ကပၢဆှၢဟံးစုနဲၣ်ကျဲပတၢ်အိၣ်မူ တနံၤဘၣ်တနံၤန့ၣ်ဒုး ပကြၢးသ့ၣ်ညါန့ၣ်လီၤ. ပတၢ်အိၣ်မူန့ၣ် ဖုၣ်ဒိၣ်မး, ဖုၣ် ပဘၣ်အိၣ်မူအဖုၣ်ဖုၣ်လီၤ. အဃိသတးန့ၣ် တၢ်အိၣ်မူလၢအဖုၣ်ကိာ်အဝဲအံၤန့ၣ် ပဘၣ်အိၣ်မူ ပှဲၤဒီးတၢ်ဂ့ၢ်သ့ၣ်တဖၣ် လၢပတၢ်အိၣ်မူပူၤန့ၣ်လီၤ. တၢ်တဂ့ၤသ့ၣ်တဖၣ် ပမ့ၢ်အိၣ်မူထွဲန့ၣ် နီၣ်ဂံၢ်တၢထုးလီၤပတၢ်အိၣ်မူ, နီၣ်ဂံၢ်ခံတဒုးတုၤဘၣ်လၢပတၢ်အိၣ်မူဖီတၢၢ်အပူၤဘၣ်, နီၣ်ဂံၢ်သၢတဒုးဒိၣ်ထီၣ်ထီထီၣ်ပှၤဘၣ်. တၢ်ပာ်ထီၣ်ထီသးန့ၣ် တဒုးဒိၣ်ထီၣ်ထီထီၣ်ပတၢ်အိၣ်မူဘၣ်, ထုးလီၤက့ၤပတၢ်အိၣ်မူ, ပတၢ်အိၣ်မူ ပဖီတၢၢ် ပတၢ်အိၣ်မူဖီတၢၢ် ပကြၢးတုၤလီၤ ပတတုၤလၢၤဘၣ်. တၢ်မဲာ်ဆှးန့ၣ် ထုးလီၤကွံာ်ပတၢ်အိၣ်မူစ့ၢ်ကီး, တဒုးတုၤဘၣ်လၢပတၢ်အိၣ်မူဖီတၢၢ်ဘၣ်. စီၤဒၤဝံး တဲဝဲဒၣ်ဒ်လဲၣ်, စံးထီၣ်ပတြၢၤအဆၢဒိၣ် 103, ကစၢ်ယွၤထၢနုာ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢအတၢ်အိၣ်မူပူၤ, ဒီးကဖိးသၣ်ခွါထီၣ်ဒ်လံာ်အိၣ်တြၢ်အသိးန့ၣ်လီၤ. ကစၢ်ယွၤအၢၣ်လီၤဝဲဒၣ်လၢ ပသးပူၤန့ၣ် ပမ့ၢ်ပာ်ဃာ်တၢ်လီၢ်, ပမ့ၢ်မၤဟူးဂာ်တၢ်လီၢ်န့ၣ် ကတၢနုာ်ဝဲဒၣ်တၢ်ဂ့ၢ်သ့ၣ်တဖၣ်, ဒီးပကဂံၢ်ဆူၣ်ဘါဆူၣ်ထီၣ်, ပကဖိးသၣ်ခွါထီၣ်က့ၤ တၢ်ကိၢ်တၢ်ဂီၤမ့ၢ်အိၣ်လၢပကိာ်ပူၤန့ၣ် တၢ်မုာ်တၢ်ခုၣ်တအိၣ်ဘၣ်. တၢ် insecurity တၢ်တနာ်န့ၢ်လီၤပသး, တၢ်သူၣ်ဒူသးဒူမ့ၢ်တအိၣ်န့ၣ် ကစၢ်ယွၤတၢနုာ်လီၤက့ၤဝဲ တၢ်သူၣ်ဆူၣ်သးဆူၣ် တၢ်နာ်န့ၢ်လီၤအသးလၢပကိာ်ပူၤတသ့ဝဲဒၣ်ဘၣ်. အဃိသတး မုၢ်မဆါတနံၤတၢ်သံကွၢ်အိၣ်ဝဲဒၣ်, ကစၢ်ယွၤကပၢနုာ်တၢ်ဂ့ၢ်သ့ၣ်တဖၣ်လၢပသးပူၤန့ၣ် တၢ်လီၢ်အိၣ်စ့ၢ်ကီးဧါ. ပှၤတဂၤ, ပှၤတနီၤနီၤကမၤကမၣ်သု, မ့ၢ်ကမၤမၤကမၣ်သုန့ၣ် ကတိၤတၢ်ဒီးယွၤ, ပျၢ်တၢ်ကမၣ်. ဘၣ်မနုၤပျၢ်တၢ်ကမၣ်လဲၣ်န့ၣ် လီၢ်ခံအဖီလာ်ယကတဲဘၣ်သု, သုဝဲပျၢ်တၢ်ကမၣ်, ကတိၤတၢ်ဒီးယွၤ တုၤမ့ၢ်ပှၤတဂၤသုဃ့တၢ်, သုကတိၤကဒုးယွၤ သုပျၢ်တၢ်ကမၣ်န့ၣ် တမ့ၢ်ထဲပပျၢ်ပှၤတဂၤတၢ်ကမၣ်ဘၣ်. မ့ၢ်စ့ၢ်ကီး ပပျဲယွၤဒ်သိးကတၢနုာ်လီၤတၢ်ဂ့ၢ်သ့ၣ်တဖၣ်လၢပကိာ်ပူၤစ့ၢ်ကီးန့ၣ်လီၤ. ပတၢ်အိၣ်မူပူၤ, ပဘၣ်လဲၤခီဖျိ တၢ်ဆူးတၢ်ဆါ, တၢ်နးတၢ်ဖှီၣ်လၢပတၢ်အိၣ်မူပူၤ, တုၤမ့ၢ်ပလဲၤခီဖျိန့ၣ် ကတိၤတၢ်စ့ၢ်ကီးယွၤ, နာ်ယွၤဒ်သိးကမၤစၢၤသု, တုၤမ့ၢ်သုတဲလၢသုနာ်ယွၤလံန့ၣ်, ကစၢ်ယွၤကဟ့ၣ်တၢ်မုာ်တၢ်ခုၣ် လၢသုတၢ်အိၣ်မူအတၢ်ကိၢ်တၢ်ဂီၤအပူၤန့ၣ် သုကဒိးန့ၢ်ဘၣ်တၢ်မုာ်တၢ်ခုၣ်လၢယွၤန့ၣ်လီၤ. ဒီးလီၢ်ခံတမံၤန့ၣ် ထုးထီၣ်စ့ၢ်ကီး တၢ်သူၣ်က့ၣ်သးကါ တၢ်သူၣ်လီသးကွံ jealousy လၢပသးကိာ်ပူၤစ့ၢ်ကီးန့ၣ်တက့ၢ်. ပဘၣ်ထုးထီၣ်ဝဲ တၢ်လၢပလိၣ်ဘၣ်တၢ်တခါ ပမ့ၢ်တဒိးန့ၢ်ဘၣ်န့ၣ် အဝဲန့ၣ်တမ့ၢ်ဝဲဒၣ်ပဂီၢ်ဘၣ်, တမ့ၢ်ဒ်ပဂီၢ်ဒံးဘၣ်. ကစၢ်ယွၤကကတဲာ်ကတီၤသုန့ၢ်သုအဂ့ၤကတၢၢ်လၢသုတၢ်အိၣ်မူအဂီၢ်န့ၣ် အဝဲန့ၣ်ကစၢ်ယွၤအတၢ်တိာ်အိၣ်ဝဲဒၣ်. တုၤမ့ၢ်ကစၢ်ယွၤအိးထီၣ်တၢ်ဆိၣ်ဂ့ၤအပဲတြီန့ၣ် မတၤတဂၤမး ပဲာ်တံာ်ဃာ်က့ၤတသ့အီၤဘၣ်. မတၤတဂၤမး တြီကွံာ်တသ့အီၤဘၣ်. ဒ်န့ၣ်အသိးလီၤ, တၢ်လီၢ်တၢ်လၤလၢသုလီၢ်ကီၢ်, တၢ်ဖံးတၢ်မၤလၢသုလီၢ်ကီၢ်, သုမ့ၢ်တဒိးန့ၢ်ဘၣ်မ့ၢ်ဂ့ၤ, ပှၤပိာ်ခွါလၢသုလီၢ်ကီၢ်သုတဒိးန့ၢ်ဘၣ်မ့ၢ်ဂ့ၤ, ပှၤပိာ်မုၣ်လၢသုလီၢ်ကီၢ်သုတဒိးန့ၢ်ဘၣ်မ့ၢ်ဂ့ၤ, သးဟးဂီၤတဂ့ၤ. ကစၢ်ယွၤသ့ၣ်ညါဝဲဒၣ်လၢ ကစၢ်ယွၤန့ၣ်သ့ၣ်ညါဝဲဒၣ်အတၢ်မၤန့ၣ်လီၤ. တဘၣ်ဒ်အဆၢကတီၢ်ဒ်သိးသုတဒိးန့ၢ်ဘၣ်ဘၣ်. ဒီး မ့မ့ၢ်ထဲသုတၢ် သု will, သုတၢ်တိာ်, သုတၢ်ဂုာ်ကျဲးစၢးန့ၣ် တမ့ၢ်တၢ်ဂ့ၤကတၢၢ်လၢသုတၢ်အိၣ်မူအဂီၢ်ဘၣ်. မ့မ့ၢ်ကစၢ်ယွၤအတၢ်တိာ် ကစၢ်ယွၤအတၢ်မၤန့ၣ် ကမ့ၢ်ဝဲဒၣ်တၢ်ဒိၣ်ကတၢၢ်လၢသုတၢ်အိၣ်မူအဂီၢ်န့ၣ်လီၤ. အဃိသတး တၢ်လၢအဟဲလၢပမံၤန့ၣ် တမ့ၢ်မတၤမး, တမ့ၢ်လၢမတၤမးအဂီၢ်ဘၣ်. ID တခါလၢအဟဲလၢသုမံၤန့ၣ် မတၤမးဟံးန့ၢ် ID တဘ့ၣ်တသ့ဘၣ်. အဃိသတး တၢ်ဆိၣ်ဂ့ၤမ့ၢ်ဟဲလၢပမံၤန့ၣ် မ့ၢ်ဒၣ်ပဂီၢ်လီၤ. အဃိသတး ပဘၣ်တအိၣ်မူထွဲဒီးတၢ်တဂ့ၤတၢ်အၢသ့ၣ်တဖၣ်ဘၣ်. တၢ်သ့ၣ်တဖၣ်န့ၣ် ဒုးကဲထီၣ်တၢ်စူၢ်တၢ်ဘူးလၢပတၢ်အိၣ်မူအဂီၢ်. အဃိသတး ပဘၣ်ထုးထီၣ်ကွံာ်အီၤ. ပဘၣ်သ့ၣ်ညါလၢကစၢ်ယွၤကဟံးစုနဲၣ်ကျဲ ပၢဆှၢကဟုကယာ်က့ၤဝဲဒၣ် ပတၢ်အိၣ်မူ ဖဲအဆၢကတီၢ်ဒၣ်ဝဲအသိး, ဖဲအဆၢကတီၢ်ဘၣ်အခါန့ၣ် တၢ်လၢပဒိးန့ၢ်ဘၣ်န့ၣ် ပကဒိးန့ၢ်ဘၣ်ဝဲန့ၣ်လီၤ. ကစၢ်ယွၤအၢၣ်လီၤဝဲဒၣ်လၢ ပမ့ၢ်မၤပျီဃာ်ပသးန့ၣ် ကတၢနုာ်ဝဲဒၣ်တၢ်ဂ့ၢ်သ့ၣ်တဖၣ်လၢ ပကိာ်ပူၤ ပသးပူၤတကးဒံးဘၣ်, ကဒုးဆူၣ်ထီၣ်ပဂံၢ်ပဘါ, ဒီးပကသးစၢ်ဖိသၣ်ခွါထီၣ်ဒ်လံာ်အိၣ်တြၢ်အိၣ်အသိးန့ၣ် အဝဲန့ၣ်ယွၤကလုၢ်ကထါတဲဝဲဒၣ်န့ၣ်လီၤ. တၢ်ကိၢ်တၢ်ဂီၤမ့ၢ်အိၣ်လၢပကိာ်ပူၤန့ၣ် ပဂံၢ်ပဘါစၢ်လီၤဝဲဒၣ်. ပှၤတဂၤသုကထံၣ်ဘူး, တၢ်ကိၢ်တၢ်ဂီၤမ့ၢ်အိၣ်န့ၣ် သူၣ်တဖှံသးတဖှံဘၣ်, လီၤဂာ်ဒ်သိးပှၤဂံၢ်ပှၤဘါတအိၣ်. တၢ်ဃံးတၢ်စ့ၤမ့ၢ်အိၣ်, တၢ်သူၣ်တမုာ်သးတမုာ်မ့ၢ်အိၣ်, တၢ်ကိၢ်တၢ်ဂီၤမ့ၢ်အိၣ်န့ၣ် မၤပှၢ်လီၤက့ၤပှၤ, ပလီၣ်ဖျါပှၢ်လီၤက့ၤ. ဘၣ်မနုၤပှၤတဂၤအသးစၢ်ဒ်လီၣ်ဖျါပှၢ်လဲၣ်, မ့ၢ်ဝဲဒၣ် stress, တၢ်ဃံးတၢ်စ့ၤအိၣ်လၢအကိာ်ပူၤအသးန့ၣ်, တၢ်သူၣ်ဒိၣ်သးဖျိး, အဝဲအံၤတခါဒုး သုကထံၣ်ဘူးလီၤ. တၢ်လၢပှၤအိၣ်ဒီးတၢ်သူၣ်ဒိၣ်သးဖျိး, ပှၤသးဖုၣ်သ့ၣ်တဖၣ်န့ၣ် အတၢ်အိၣ်မူဖုၣ်ဝဲဒၣ်. ဘၣ်မနုၤလဲၣ်န့ၣ် သု heart disease မ့ၢ်အိၣ်, high blood pressure မ့ၢ်အိၣ်တဂၤန့ၣ် နလဲၤမၤသးဒိၣ်စၢ်ကွၢ်, အသွေးတိုးထီၣ်တဘျီဃီလီၤ. သွေးတိုးမ့ၢ်ထီၣ်မ့ၢ်ဆူၣ်န့ၣ် သုတၢ်အိၣ်မူဖုၣ်လီၤ. Resentful, angry will shorten your life. ကတိၤဒိအခိၣ် 14 တဲဝဲဒၣ်လဲၣ်, ပှၤလၢအပာ်သးမုာ်မုာ်န့ၣ် အတၢ်အိၣ်မူကထီထီၣ်ဝဲဒၣ်န့ၣ်လီၤ. A relaxed attitude strengthen your life. ပှၤတနီၤနီၤသးအိၣ်ဝဲဒၣ် 80, ဘၣ်ဆၣ်န့ၣ် ဖျါသူၣ်ဖှံသးညီ, ဖျါဘ့ၣ်ဘ့ၣ်ရှဲရှဲ, ဖျါဂံၢ်အိၣ်ဘါအိၣ်, ဘၣ်မနုၤအဃိလဲၣ်, ထုးထီၣ်ကွံာ်ဝဲဒၣ် တၢ်တဂ့ၢ်တၢ်အၢသ့ၣ်တဖၣ်လၢအသးပူၤအသးန့ၣ်, နဖျါန့ၣ် နကွၢ်အီၤန့ၣ် ဖျါသူၣ်ဖှံသးညီထီဘိအသးပှၢ်သနာ်က့ ဒီးပတၢ်အိၣ်မူပူၤန့ၣ် ပမ့ၢ်တမၤဂ့ၤကတၢၢ် ခဲအံၤတဘျီန့ၣ် သူၣ်ဟးဂီၤသးဟးဂီၤတဂ့ၤ, မၤက့ၤအသီတဘျီအဂ့ၤကတၢၢ်လၢပတၢ်အိၣ်မူအပူၤစ့ၢ်ကီး, တၢ်လၢတၢ်သူၣ်ဟးဂီၤသးဟးဂီၤလၢထုးလီၤပတၢ်အိၣ်မူ, ပမ့ၢ်တမၤဂ့ၤကတၢၢ်ခဲအံၤတဘျီန့ၣ် ခဲအံၤတဘျီမၤဂ့ၤကတၢၢ်လၢသုတၢ်အိၣ်မူပူၤ. မးသဲအဆၢဒိၣ် 5 တဲဝဲဒၣ်ဒ်လဲၣ်, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. တၢ်သူၣ်ကဆှီသးကဆှီအလံာ်စီဆှံတဲဝဲဒၣ်ဒ်လဲၣ်, အခီပညီန့ၣ် ပမ့ၢ်ဘၣ်အဲၣ်ဒိးလီၢ်ကီတၢ်ဆိၣ်ဂ့ၤန့ၣ် ပဘၣ်ထုးထီၣ်ကွံာ်တၢ်တကဆှီသ့ၣ်တဖၣ်လၢပတၢ်အိၣ်မူပူၤန့ၣ်လီၤ. တၢ်တကဆှီသ့ၣ်တဖၣ်န့ၣ် ကဟဲဝဲဒၣ်လၢပတၢ်အိၣ်မူပူၤ, ပဘၣ်ထုးထီၣ်ကွံာ်အီၤလၢပတၢ်အိၣ်မူပူၤ. တၢ်တကဆှီသ့ၣ်တဖၣ်န့ၣ် ယကတဲအသီတဘျီ က remind သု တၢ်တကဆှီသ့ၣ်တဖၣ်န့ၣ် မ့ၢ်တၢ်မနုၤလဲၣ်, တၢ်ကိၢ်တၢ်ဂီၤ, တၢ်သူၣ်တမုာ်သးတမုာ်, တၢ်သူၣ်ဒိၣ်သးဖျိး, တၢ်သးထီၣ်, တၢ်သးထီၣ်ထီ, တၢ်သူၣ်က့ၣ်သးကါ, တၢ်ကွၢ်တလီၤတၢ်, တၢ်ဘၣ်ယိၣ်ဘၣ်ဘှီ, တၢ်သူၣ်လီသးကွံ, တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်တကဆှီသ့ၣ်တဖၣ်. တၢ်သ့ၣ်တဖၣ်အံၤန့ၣ် တကဲဘျုးကဲဖှိၣ်လၢပတၢ်အိၣ်မူအဂီၢ်ဘၣ်. တဒုး လဲၤပှၤဆူတၢ်မဲာ်ညါဘၣ်. ပကလဲၤဆူတၢ်မဲာ်ညါအီၤ ပလဲၤတသ့ဘၣ်. ယကတဲသုဒိတဘီ, ပှၤလၢသုကွၢ်တလိၤတဂၤ, မ့ၢ်လဲၤဘါတၢ်လၢပှၤဟံၣ်မ့ၢ်ဂ့ၤ, မ့ၢ်ဟဲဘါတၢ်တၢ်ဘါကၠိဘျီန့ၣ်, သုလဲၤဘါတၢ်ဟံၣ်တဖျၢၣ်တမုာ်လၢၤဘၣ်. သုဟဲဘါတၢ်တမုာ်လၢၤဘၣ်. ဘၣ်မနုၤလဲၣ် သုတအဲၣ်ဒိးကွၢ်အီၤဘၣ်. သုမ့ၢ်တဟဲဘါတၢ်ယံာ်ယံာ်န့ၣ်, သု social ကဆံးလီၤဝဲဒၣ်, နီၢ်သးမ့ၢ်ဂ့ၤ နီၢ်ခိမ့ၢ်ဂ့ၤ, ကဆံးစၢၤလီၤစှၤလီၤဝဲဒၣ်. အဃိသတးပတတုၤလၢတၢ်မဲာ်ညါဘၣ်န့ၣ် အခီပညီဝဲန့ၣ်လီၤ. တဒုးဒိၣ်ထီၣ်ထီထီၣ်ပတၢ်အိၣ်မူဘၣ်. အဃိသတးတုၤမ့ၢ်တၢ်တဂ့ၤတၢ်အၢသ့ၣ်တဖၣ်ဟဲလၢပတၢ်အိၣ်မူပူၤန့ၣ်, ပဘၣ်သ့ၣ်ညါဝဲဒၣ်လၢ ကတိၤတၢ်ဒီးယွၤ, ကစၢ်ယွၤန့ၣ်ဒိန့ၢ်ဒံး တၢ်ကီတၢ်ခဲသ့ၣ်တဖၣ်ခဲလၢာ်န့ၣ်, အဃိ ထုးထီၣ်ကွံာ်တၢ်တဂ့ၤတဖၣ်လၢပတၢ်အိၣ်မူပူၤ, ဆိကမိၣ်ကွၢ်ကစၢ်ယွၤကဆှၢလီၤန့ၢ်သု တၢ် pressure တခါ, တၢ် pressure တခါန့ၣ် ကအိၣ်ဒီးတၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်မုာ်တၢ်ခုၣ်, တၢ်ဒိၣ်ထီၣ်ထီထီၣ်. ဘၣ်ဆၣ်တၢ် pressure ဟဲလံ, ဘၣ်ဆၣ်ပကပာ်လၢပကိာ်ပူၤအီၤ တၢ်လီၢ်မ့ၢ်တအိၣ်န့ၣ် ပတနုာ်တၢ်သ့ၣ်တဖၣ်လၢပကိာ်ပူၤတသ့ဘၣ်. ဘၣ်မနုၤလဲၣ်, ပကိာ်ပူၤန့ၣ်ကအိၣ်ဒီးတၢ်တဂ့ၤလီၤ. ပသးပူၤန့ၣ်အိၣ်ဝဲခံဘီလီၤ. ပကိာ်ပူၤန့ၣ် ဂ့ၤဧါ တဂ့ၤဧါ. တၢ်ဂ့ၤမ့ၢ်အိၣ် တၢ်တဂ့ၤတအိၣ်ဘၣ်. တၢ်တဂ့ၤမ့ၢ်အိၣ် တၢ်ဂ့ၤအိၣ်တသ့ဘၣ်. တအိၣ်ဒ်သိးသိးနီတဘျီဘၣ်. ဘၣ်မနုၤလဲၣ် လံာ်စီဆှံတဲဝဲဒၣ် ကစၢ်ခံဂၤတၢ်မၤ ပမၤတသ့အသိး တၢ်ဂ့ၤဒီးတၢ်အၢန့ၣ် တအိၣ်သကိးနီတဘျီဘၣ်. အဃိသတးန့ၣ် 135 မ့ၢ်ကလံာ်သးဝံၣ်တဲဝဲဒၣ် မုၢ်တၢ်ကပီၤမ့ၢ်အိၣ်န့ၣ် တၢ်ခံးတအိၣ်ဘၣ်. အဃိသတးပဘၣ်မၤလိစ့ၢ်ကီးစီၤဒၤဝံး, စီၤဒၤဝံးန့ၣ် သ့ၣ်ညါဝဲဒၣ်လၢ ဘၣ်ထုးထီၣ်တၢ်တဂ့ၤသ့ၣ်တဖၣ်လၢအတၢ်အိၣ်မူပူၤန့ၣ် သ့ၣ်ညါဝဲဒၣ်. စီၤဒၤဝံးန့ၣ် ပှၤဒူၣ်ဖိထၢဖိန့ၣ် ကွၢ်တလီၤ, ဆိကမိၣ်ဆံးအီၤ ဒီးစီၤစီလူးန့ၣ် ဟးလူၤမၤသံအီၤ, ဘၣ်ဆၣ်တစၢဃာ်ဝဲတၢ်ကမၣ်သ့ၣ်တဖၣ်ဘၣ်. ဘၣ်မနုၤလဲၣ် သ့ၣ်ညါဝဲဒၣ်တၢ်သ့ၣ်တဖၣ်အံၤန့ၣ် ကကဲထီၣ်တၢ်ဘူၣ်တၢ်တဂ့ၤလၢအတၢ်အိၣ်မူအဂီၢ်. အဃိသတးန့ၣ် စီၤဒၤဝံးန့ၣ် တစၢဃာ်ပှၤသ့ၣ်တဖၣ်အတၢ်ကမၣ်ဘၣ်. တၢ်တဂ့ၤသ့ၣ်တဖၣ်န့ၣ် ဒုးဖုၣ်လီၤပတၢ်အိၣ်မူန့ၣ် စီၤဒၤဝံးသ့ၣ်ညါဝဲဒၣ်န့ၣ်လီၤ. အဃိသတးပတၢ်အိၣ်မူပူၤန့ၣ် တၢ်တဂ့ၤသ့ၣ်တဖၣ်, တၢ်အၢတၢ်သီသ့ၣ်တဖၣ် ကဟဲလၢပအိၣ်လီၤ. ပခိးတြီကွံာ်အီၤတသ့ဘၣ်. ဘၣ်ဆၣ်ပမၤသ့ဒၣ်ထဲတခါ, ဒ်သိးသုတဟဲနုာ်အီၤလၢပကိာ်ပူၤဒီးပမၤစၢၤအီၤသ့လီၤ. ပတလၢတပှဲၤအဃိသတး ပခိးတြီအီၤတသ့ဘၣ်. ဘၣ်ဆၣ်န့ၣ် ပကဲပှၤကညီတဂၤ ပှၤဟီၣ်ခိၣ်ဖိတဂၤအဃိသတး ဒ်သိးတဟဲနုာ်လၢပကိာ်ပူၤအဂီၢ်ဒီး ပတြီကွံာ်သ့န့ၣ်လီၤ. တၢ်ကမၣ်လၢသုမၤကမၣ်မ့ၢ်အိၣ်န့ၣ် ဟးသဒၣ်ကွံာ်ယွၤတဂ့ၤ. လဲၤလၢယွၤအမဲာ်ညါ ဒီးဃ့ပျၢ်ပတၢ်ကမၣ်. တုၤမ့ၢ်ပဃ့ပျၢ်ပတၢ်ကမၣ်န့ၣ် စံးတၢ်န့ၣ် မၤလၢာ်လီၢ်ခံတဘျီတဂ့ၤ. အါတက့ၢ်ပှၤတနီၤနီၤတဲဝဲဒၣ် ယဃ့ပျၢ်တၢ်ကမၣ်လၢယွၤဝံၤလံ. ဘၣ်ဆၣ်လီၢ်ခံတဘျီမၤတၢ်ဒ်သိးသိးလီၤ. တုၤမ့ၢ်သုဃ့ပျၢ်တၢ်ကမၣ်လၢယွၤန့ၣ် လီၢ်ခံတဘျီပတဘၣ်မၤဘၣ်. တုၤမ့ၢ်ပမ့ၢ်တမၤန့ၣ် ပကဒိးန့ၢ်ဘၣ် ယွၤအတၢ်သူၣ်ကညီၤသးကညီၤ, ဘျီယွၤကပျၢ်ပတၢ်ကမၣ်. တုၤမ့ၢ်ယွၤပျၢ်ပတၢ်ကမၣ်လံန့ၣ် ပဒိးန့ၢ်ဘၣ်တၢ်သူၣ်ကညီၤသးကညီၤလံ. တၢ်အိၣ်မူလၢအပူၤကွံာ် ပှၤမ့ၢ်ဟဲတဲထီၣ်က့ၤ အဝဲန့ၣ်တမ့ၢ်လၢကစၢ်ယွၤအတၢ်တိာ်လၢၤဘၣ်. မ့ၢ်ဒၣ်ပှၤဟီၣ်ခိၣ်ဖိ ဟဲမၤမဲာ်ဆှးပှၤန့ၣ်လီၤ. တုၤမ့ၢ်ကစၢ်ယွၤပျၢ်ပတၢ်ကမၣ်လံန့ၣ် တလိၣ်လၢတၢ်နီတမံၤဘၣ်. အဃိသတးလီၢ်ခံကတၢၢ် တၢ်ဂ့ၤသ့ၣ်တဖၣ် လၢအမ့ၢ်တၢ်သူၣ်ခုသးခု, တၢ်မုာ်တၢ်ခုၣ်, တၢ်ဒိၣ်ထီၣ်ထီထီၣ် အိၣ်လၢပကိာ်ပူၤလံဧါ. အမ့ၢ်တၢ်တဂ့ၤသ့ၣ်တဖၣ်အိၣ်လၢပကိာ်ပူၤအါလဲၣ်. တၢ်တဂ့ၤသ့ၣ်တဖၣ် မ့ၢ်အိၣ်လၢပသးအပူၤတစဲးန့ၣ် အဝဲန့ၣ်အါဖးဒိၣ်လံ. အဃိသတး ပတဘၣ်ဟ့ၣ်တၢ်လီၢ်လၢတၢ်တဂ့ၤတၢ်အၢသ့ၣ်တဖၣ်ဘၣ်. တၢ်သ့ၣ်တဖၣ်န့ၣ် ဒုးဖုၣ်လီၤက့ၤပတၢ်အိၣ်မူ, တဒုးတုၤပှၤဆူပတၢ်သးသမူဖီတၢၣ်ဘၣ်, တဒုးဒိၣ်ထီၣ်ထီထီၣ်ပှၤဘၣ်. အဃိသတးန့ၣ် လီၢ်ခံကတၢၢ် မုၢ်စးထီၣ်မုၢ်တနံၤညါအံၤဆူညါ 2019 တၢ်အိၣ်မူလၢအလီၢ်လံၤန့ၣ် ပာ်တ့ၢ်ကွံာ် မၤလၢလီၢ်ခံတဘျီတဂ့ၤ, ဒီးစးထီၣ်အၢၣ်လီၤသုသးလၢ အိၣ်မူက့ၤတၢ်အိၣ်မူအသီ, ဒီးစးထီၣ်မုၢ်တနံၤညါအံၤ ဘၣ်မ့ၢ်မုၢ်နံၤအသီလၢသုတၢ်အိၣ်မူပူၤအဂီၢ်န့ၣ်လီၤ. ပမ့ၢ်ထုးထီၣ်ကွံာ် တၢ်ဘူၣ်တၢ်စူၣ်သ့ၣ်တဖၣ်လၢပကိာ်ပူၤန့ၣ် ပကဒိးန့ၢ်ဘၣ် ယွၤအတၢ်သူၣ်ကညီၤသးကညီၤန့ၣ်လီၤ. လီၢ်ခံကတၢၢ် ကစၢ်ယွၤစံးဝဲဒၣ် ပမ့ၢ်မၤကဆှီဃာ် ပကိညါပူၤ, ပကိညါပူၤ ပသးပူၤ တၢ်လီၢ်မ့ၢ်အိၣ်န့ၣ် ကစၢ်ယွၤကထၢနုာ်ဝဲဒၣ် တၢ်အဂ့ၢ်သ့ၣ်တဖၣ်လၢပတၢ်အိၣ်မူပူၤန့ၣ်လီၤ. တၢ်တဂ့ၤသ့ၣ်တဖၣ်န့ၣ် တဒုးဒိၣ်ထီၣ်ထီဒီးပတၢ်အိၣ်မူဘၣ်. ပျဲကစၢ်ယွၤကထၢနုာ်တၢ်အဂ့ၢ်လၢပတၢ်အိၣ်မူ ဒီးသုမ့ၢ်မၤပိာ်ထွဲန့ၣ် သုကဖိသၣ်ခွါထီၣ်ဒ်လံာ်ဧိၤတြၤဧိၤအသိး, သုတၢ်အိၣ်မူကထီထီၣ်, သုတၢ်အိၣ်မူကဒိၣ်ထီၣ်ထီထီၣ်န့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပဝဲကိးဂၤဒဲးလၢခံ.